နၤလၢအဂ့ၤ နၤလၢအဂ့ၤ ဒီပုၢ်ဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ page ကၠီဝတၢ် page တခါ အဝဲကွဲးလီၤဝဲဒၣ်တၢ်ကစီၣ်အခိၣ်တီတဲဝဲဒၣ်လၢ เปิดภาพ KK Park จากอาณาจักรสแกมเมอร์ กลายเป็นกองซากเหล็กรอขายทิ้ง สภาพจากสมาชิกแฟนเพจ တဲဝဲဒၣ်လၢ အဝဲပာ်ဖျါထီၣ်ဝဲဒၣ်တၢ်ဂီၤလၢ KK Park အတၢ်လီၢ် လၢညါန့ၣ်ဒုးမ့ၢ်ဝဲဒၣ် scammer အဘီအမုၢ် ဘၣ်ဆၣ်သနာ်က့ ခဲခါအံၤန့ၣ် ကဲထီၣ်က့ၤဝဲဒၣ် တၢ်လီၢ်လၢဘၣ်တၢ်မၤလီၤပှီၢ်ကွံာ် ဒီးထးကုၢ်ထးကျီသ့ၣ်တဖၣ် အိၣ်ရးမး ထးသ့ၣ်တဖၣ်န့ၣ် ခဲခါအံၤ ဘၣ်တၢ်ကတဲာ်ကတီၤထီၣ်ဝဲဒၣ်လၢတၢ်ကလဲၤကူၣ်တဲာ်ဖၠးတဲာ် ဝံၤဘျီတၢ်ကဆါအီၣ်ကွံာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤဖးဒိၣ်တခါညါ ထးသ့ၣ်တဖၣ်အံၤ အလုၢ်အပှ့ၤအိၣ်ရးမး တၢ်သူၣ်ထီၣ်ဖျၢၣ်လၢကယၤဒီး တဖျၢၣ်ဘၣ်တဖျၢၣ်န့ၣ် တၢ်ပှၤတ့ဝဲလၢထးလၢအိၣ်လဲလဲလီၤ. အဖိန့ၣ် အကိးပနၢ်ထဲထးလီၤ. တၢ်ကစီၣ်န့ၣ် ကွဲးဝဲဒၣ် တဲဝဲဒၣ်လၢပှၤလၢ အမၤလဲၤမၤကၤထးသ့ၣ်တဖၣ်န့ၣ် ခဲခါအံၤန့ၣ် ကူၣ်ထီၣ်ဝဲဒၣ်လၢကပှ့ၤဝဲဒၣ် ထးကုၢ်ထးကျီထးလၢ တၢ်သူၣ်ထီၣ်လၢအအိၣ်ဝဲဒၣ်လၢ KK Park သ့ၣ်တဖၣ်န့ၣ်အပူၤ, ဒီးဘၣ်တၢ်တယာ်ဝဲဒၣ်ထးသ့ၣ်တဖၣ်န့ၣ် အလုၢ်အပှ့ၤကအိၣ်ဝဲဒၣ်တုၤလၢအကကွဲၢ် 2000 လၢစ့ယိၤညါ တဲဝဲဒၣ်ဒ်န့ၣ်. ခဲခါအံၤန့ၣ် ဒုးဘၣ်တၢ်မၤဟးဂီၤဂ့ၤထုးထုးလီၤ. လၢအပူၤကွံာ်န့ၣ်ဒီး ပထံၣ်ဘၣ်လၢဘၣ်တၢ်မၤမ့ၣ်ပိၢ်အိၣ်က့ၤ ဘၣ်တၢ်တရူးဟးဂီၤကွံာ်ဝဲဒၣ် ဒီး backhoe အိၣ်က့ၤ မ့မ့ၢ်လၢမတၤကကဲပှၤတီခိၣ်ရိၣ်မဲလၢကလဲၤသွဲၣ်တဲာ်ကဟဲကၠီၤဆါဝဲဒၣ်လဲာ်ဒုး ယဆိကမိၣ်သးတၢ်တခါန့ၣ် ကဘၣ်လဲၤဃ့တၢ်ခွဲးတၢ်ယာ်လၢပယီၤလီၤ. မ့တမ့ၢ်ဘၣ်ဃီ ကဘၣ်မ့ၢ်လၢပဒိၣ်ပတီၢ်ဧါ, မ့တမ့ၢ်ဘၣ်ဃီလၢကီၢ်ရ့ၣ်ပတီၢ်ဧါဒုးတဲတသ့ဘၣ်. အိၣ်လဲၤဟံးကလီဒုးဆိကမိၣ်သးတန့ၢ်ဘၣ် ယဆိကမိၣ်ကကန့ၣ်မး. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ဟူးတၢ်ဂဲၤ လၢထံဆၢကီၢ်ဆၢလၢတၢ်ကီၢ်ရ့ၣ်လၢဝ့ၢ်မဲၢ်ဆီး ဟဲက့ၤမူထီၣ်ဂဲၤထီၣ်တဘျီကဒီး, ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်လၢ ပှၤလၢအမၤလဲၤမၤကၤထးသ့ၣ်တဖၣ် လီၤဆီဒၣ်တၢ်ထးလီၢ်လံၤမး, ထးလၢပှၤပှ့ၤဝံၤဘျီ ပှၤကဟဲက့ၤ recycle ဒုးကဲထီၣ်က့ၤဝဲဒၣ်လၢအသီသ့ၣ်တဖၣ်န့ၣ် ပှၤမၤလဲၤမၤကၤထးလၢအအိၣ်လၢ ကညီကီၢ်တကပၤမ့ၢ်ဂ့ၤ လၢယိၤကီၢ်တကပၤမ့ၢ်ဂ့ၤ, အသုဝဲသ့ၣ်တဖၣ်န့ၣ် စးထီၣ်ဃဲၣ်ဃီၣ်ထီၣ်အသးလံ. ခဲခါအံၤဃီန့ၣ်ဒီး နုာ်လီၤ ပကတဲဒ်လဲၣ် လဲၤကတိၤသကိးတၢ်လံမး, လၢကလဲၤပှ့ၤဝဲဒၣ်ထး လၢဟံၣ်တၢၤလၢဘၣ်တၢ်မၤဟးဂီၤကွံာ်ဝဲဒၣ်လၢ KK Park အပူၤန့ၣ် ထးဒီဒူၣ်ဒီထၢညါ, အဃိသတးဒီးန့ၣ်ဒီး အလုၢ်အပှ့ၤန့ၣ် ဘၣ်တၢ်တယာ်ဝဲလၢစ့ယိၤန့ၣ်ဒီး အကကွဲၢ် 2000 တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ဘၣ်တၢ်ပာ်ဖျါထီၣ်ဝဲဒၣ်လၢပယီၤ ပဒိၣ်လၢအပူၤကွံာ်မးနီၤ မ့ၢ်ဂ့ၤ ခဲခါအံၤမ့ၢ်ဂ့ၤန့ၣ်ဒီး သုဝဲ ဟ့ၣ်လီၤဝဲဒၣ်တၢ်ကလုၢ်သ့ၣ်တဖၣ်လၢကဘၣ်မၤလ့ၤတုၤလ့ၤတီၤ မၤဟးဂီၤကွံာ်ဝဲဒၣ် scammer သ့ၣ်တဖၣ် ဟဲသးခီဖျိလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး မၤအီၣ်မုၢ်ကျိၤဝဲၤကွာ်လၢတကဆှီဘၣ်. အဃိန့ၣ်ဒီး ခီဖျိလၢတၢ်ကလုၢ်လီၤဒ်န့ၣ်အဃိန့ၣ် တဲဝဲဒၣ်တၢ်သူၣ်ထီၣ်သ့ၣ်တဖၣ်လၢ KK Park အပူၤန့ၣ်ဒီး ဘၣ်တၢ်မၤဟးဂီၤကွံာ်ဝဲဒၣ် ဘၣ်တၢ်မၤပိၢ်ဖးဒီးမၤပိၢ်ဖးက့ၤ ဘၣ်တၢ်တရူးဟးဂီၤဒီးတရူးဟးဂီၤက့ၤ လၢတၢ်န့ၣ်အဃိန့ၣ် တဲဝဲဒၣ် KK Park တၢ်သူၣ်ထီၣ်ခါအံၤန့ၣ် ပှဲၤမးဒီးထးကံၣ်ထးကွဲၢ်ထးကုၢ်ထးကျီထးသ့ၣ်တဖၣ်န့ၣ် ဒီဒူၣ်ဒီထၢညါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် တၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ်လၢပှၤသထ့ ပှၤမၤအီၣ်မုၢ်ကျိၤဝဲၤကွာ်လၢန့ၣ်တကပၤ အသုဝဲန့ၣ်ဒီး ခဲခါအံၤန့ၣ်ဒုး ဃဲၣ်ဃီၣ်ထီၣ်အသး ကၠီၤဝဲဒၣ်ဒီး အတၢ်စုကဝဲၤသ့ၣ်တဖၣ် လၢအမ့ၢ်မီၢ်တကါတရူးတၢ်မ့ၢ်ဂ့ၤ တၢ်မၤတဲာ်ထးသ့ၣ်တဖၣ်မ့ၢ်ဂ့ၤ စးထီၣ်လဲၤဝဲနုာ်ဝဲဒၣ်လၢ KK Park တၢ်လီၢ်လၢပှၤမၤဟးဂီၤကွံာ်ဝဲဒၣ်သ့ၣ်တဖၣ်န့ၣ် အလီၢ်လံ. ဒ်သိးဒီးအသုဝဲသ့ၣ်တဖၣ်န့ၣ်ဒီး ကလဲၤဝဲနုာ် ဒီးတဲာ်ဖၠးတဲာ်ခူၣ်ထုးထီၣ်ကွံာ်ဝဲဒၣ်ထး လၢအကဲဘျုးကဲဖှိၣ်လၢဆါအီၣ်ဝဲဒၣ်န့ၣ်သ့ၣ်တဖၣ်န့ၣ် ကလဲၤမၤသီၣ်တဲာ်ကွံာ်ဝဲဒၣ်ဝံၤဘျီန့ၣ်ဒီး ကတီၤဃာ်သးလၢ ကဆါဝဲဒၣ်ထးသ့ၣ်တဖၣ်န့ၣ်လီၤ. ကဲ အဝဲန့ၣ်လၢန့ၣ်တကပၤ လၢကညီကီၢ်တကပၤ ပှၤဘၣ်မူဘၣ်ဒါ ပှၤလၢအမၤအီၣ် ဘၣ်ဃးဒီးတၢ်မၤလဲၤမၤကၤထးန့ၣ် လဲၤဝဲနုာ်လၢ KK Park အပူၤလံ လဲၤကူၣ်တဲာ်လဲၤဖၠးတဲာ် ဝံၤဘျီလၢမဲၢ်ဆီးတကပၤ လၢယိၤကီၢ်တကပၤ တၢ်ဟူးတၢ်ဂဲၤအိၣ်ထီၣ်စ့ၢ်ကီး တဲဝဲ လီၤဆီဒၣ်တၢ်ပှၤမၤအီၣ်မုၢ်ကျိၤဝဲၤကွာ်လၢအပှ့ၤထး လီၢ်လံၤသ့ၣ်တဖၣ်န့ၣ် အိၣ်ကတီၤဃာ်အသးလံ ဝံၤဘျီန့ၣ်ဒီး company လၢကကုၢ်ဝဲဒၣ်ထး အခီပညီကကုဝဲဒၣ်ကဲထီၣ်က့ၤဝဲဒၣ်လၢအထံဘျီန့ၣ်ဒီး ကဒုးကဲထီၣ်က့ၤဝဲဒၣ်လၢထးဒီကျိၣ်အထးဒီဘ့ၣ်အပူၤဘျီန့ၣ်ဒီး ကကဲထီၣ်က့ၤထးဒီဘိ โรงงาน လၢမဲဆီးပူၤတကပၤသနာ်က့ အိၣ်ကတဲာ်ကတီၤသးလံက့ၤ လၢကဖီဝဲဒၣ် ထးကုာ်ထးကျီသ့ၣ်တဖၣ်န့ၣ် တဲဝဲဒၣ်. အဃိသတးဒီးန့ၣ်ဒီး ကဘၣ်တၢ်ခိးကွၢ်ထံကွၢ်ဆးဝဲဒၣ်တဘျီဒီး မ့ၢ်ကမၤလဲၤမၤကၤဝဲဒၣ်အပိၢ်စၢ်အကါလဲၣ်, တၢ်ခိတၢ်သွဲအကဟဲဝဲဒၣ်ကျဲဒ်လဲၣ် ကကန့ၣ်မး တၢ်ကစီၣ်န့ၣ်ကွဲးဒီးဝဲဒၣ်ဆူမဲာ်ညါ, တဲဝဲဒၣ်လၢ တၢ်မ့ၢ်ဟ့ၣ်အခွဲး အိးထီၣ်တၢ်ခွဲးတၢ်ယာ်လၢ ကပှ့ၤဝဲဒၣ်ထးကုာ်ထးကျီ လၢန့ၣ်တကပၤကဟဲကၠီၤဝဲဒၣ် လၢအံၤတကပၤန့ၣ်ဒုး လီၤတံၢ်လီၤ တဲဝဲဒၣ်လၢ ပှၤလၢအမၤအီၣ် အဝဲဒၣ်မုၢ်ကျိၤဝဲၤကွာ်လၢတၢ်ပှ့ၤထးတၢ်ဖီထး ထးကုာ်ထးကျီလၢ ပှၤသဝီဖိဟးထၢဝဲဒၣ်လၢကျဲကပၤမ့ၢ်ဂ့ၤန့ၣ်သ့ၣ်တဖၣ်န့ၣ်ဒုး အတၢ်ကဘၣ်ဒိအီၤဖးနးက့လီၤ တဲဝဲ. တမံၤဂ့ၤတလၢ်ဂ့ၤဒီး မၤတဘၣ်ဘၣ်. တၢ်လၢညၣ်ဒိၣ်န့ၣ်ဒုး အဝဲ ပကတဲတ့ၢ်မးလၢအဂံၢ်ဆူၣ်လီၤ. တမံၤဂ့ၤတလၢ်ဂ့ၤ တဲဝဲဒၣ်အ KK Park န့ၣ်ဒီး မ့ၢ်ဝဲဒၣ်တၢ်လီၢ်တၢ်ကျဲတတီၤလၢဘၣ်တၢ် တယာ်ဝဲဒၣ်လၢကမ့ၢ်ဝဲ တၢ်လံၣ်အီၣ်လီအီၣ်အလီၢ်ဖးဒိၣ်တလိၣ်တယာ်ဘၣ်အမ့ၢ်လံ. ကဲဝဲဒၣ် call center scammer အတၢ်လီၢ်ဖးဒိၣ် အဃိသတးဒီးန့ၣ်ဒီးလၢခံဘျီန့ၣ် ဟီၣ်ခိၣ်ဒီဖျၢၣ်ဆီၣ်သနံးဝဲဒၣ် ပယီၤ ပဒိၣ်ပပှၢ်သ့ၣ်တဖၣ်ဒီးလၢခံဘျီန့ၣ်ဒီး ပယီၤပဒိၣ်ပပှၢ်သ့ၣ်တဖၣ်နုာ်လီၤ ခွဲးသိၣ်ခွဲးပျီ မၤလ့ၤတုၤလ့ၤတီၤကွံာ်ဝဲဒၣ် အဃိန့ၣ်ဒီးတၢ်သူၣ်ထီၣ်သ့ၣ်တဖၣ် ဘၣ်တၢ်မၤလီၤပှီၢ်မၤဟးဂီၤကွံာ်ဝဲဒၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ် တမံၤဂ့ၤတလၢ်ဂ့ၤ တဘၣ်တၢ်ပာ်ဖျါထီၣ် လီၤတံၢ်လီၤဆဲးဝဲဒၣ်ဒံးဘၣ်. မ့ၢ်ကတူၢ်လိာ်ပှ့ၤထးကုာ်ထးကျီ လၢန့ၣ်တကပၤန့ၣ် ကပှ့ၤဝဲဒၣ်န့ၢ်ပှဲၤတၢ်လဲၣ် အတၢ်ပှဲၤဆံပှဲၤကယၤပှဲၤကထိ ပှဲၤကလးလဲၣ် ဝံၤဘျီန့ၣ်ဒီး အိၣ်လၢန့ၣ်ပၤကဟဲဆှၢဃီၤဝဲဒၣ်န့ၣ် ကမၤဝဲဒၣ်အပိၢ်စၢ်အကါလဲၣ် ဘၣ်မနုၤအဃိသတးလဲၣ် တၢ်ပီးတၢ်လီလၢန့ၣ်နဟဲဆှၢဃီၤလၢအံၤန့ၣ်ဒီး နကဘၣ်ဟဲခီဖျိ လၢတၢ်ခိတၢ်သွဲ မနုၤမတၤသ့ၣ်တဖၣ် အဃိသတးဒီးန့ၣ်ဒီး စးထီၣ်မ့ၢ်လၢတၢ်ဂ့ၢ်တၢ်ကျိၤတခါသီၣ်ထီၣ်ဘျီန့ၣ် ပှၤလၢအမၤလဲၤမၤကၤအီၣ်ထး လၢထံဆၢကီၢ်ဆၢသ့ၣ်တဖၣ်န့ၣ် ပှၤဃ့ၢ်ဃီၣ်ထီၣ်အသးကထုးပာ်ကလာ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အထးဘၣ်ခါခါန့ၣ်ဒုး အတၢ်ဂ့ၤဒံးမ့ၢ်နီၤလဲၣ်, လီၤဆီဒၣ်တၢ်တၢ်ခိၣ်ဒုး ထးဒီဘိဒီဘိလိၣ်န့ၣ် တၢ်တမ့ၢ်အက့ၢ်မုၢ်က့ၢ်ခွဲး အိၣ်ဒၣ်တၢ်လၢနလဲၤ ပကတဲလၢနမၤထူၣ်ဖျဲးဒီး ကၠီၤထီၣ်န့ၣ်ဒီဘိဒီဘိလဲၣ်. ထးသ့ၣ်တဖၣ်န့ၣ် မ့မ့ၢ်လၢအဖီလာ်ပှၤမၤပိၢ်ဖးသးဒီခါန့ၣ် အက့ၢ်မုၢ်က့ၢ်ခွဲးအိၣ်မး လၢအဘျၢဘျၢလိၤလိၤန့ၣ် အိၣ်ဒီဒူၣ်ဒံး. အဝဲန့ၣ်မ့ၢ်ဝဲဒၣ်အထံဆၢကီၢ်ဆၢ တၢ်ဟူးတၢ်ဂဲၤလၢတၢ်မၤလဲၤမၤကၤထး တကပၤန့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.